ဂီၤနံၤဟါနၤလၢအဂ့ၤ ပှၤဒိကနၣ်တၢ်ဖိသ့ၣ်တဖၣ်နီၤ. အဝဲန့ၣ် တနံၤညါအံၤန့ၣ် ယကတဲဘၣ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ် ဘၣ်ဃးလၢ သူၣ်အတၢ်ဆါနီၤ. ပှၤသူၣ်ညိးမ့ၢ်ဂ့ၤနီၤ, တၢ်ဆါဘၣ်ဃးလၢသူၣ်မးနီၤ. အကသံၣ်တခါခံခါ လွံၢ်ခါယဲၢ်ခါနီၤ. ကနၣ်ပျးဘၣ်နီၤ. တၢ်လၢတၢ်ဆါတရၢအံၤ လီၤပျံၤမးနီၤ, အိၣ်လၢပကိာ်ပူၤညါ. န ပှၤလၢအဘၣ်ဒီး အဘျါအိၣ်က့ၤနီၤ, အီကသံၣ်အီကပၢ်အီလၢလၢဘၣ်နီၤ. အဂီၢ်ဒီးပဟံးန့ၢ်လၢ အဝဲကသံၣ်ပာ်ဖံးန့ၢ်လၢဃဲၣ်နီၣ်ဘှဲၣ်ဘီထးလူတၢ်ကွဲးအဘ့ၣ်တၢပူၤနီၤ, လၢကညီလီၢ်ကဝီၤ အဝဲလီၢ်ကဝီၤကညီဖိဒီးတၢ်သ့ၣ်ညါထူလံၤသ့ၣ်တဖၣ်နီၤ, အအိၣ်မးနီၤ. အဃိန့ၣ် ခဲခဲန့ၣ် ကတဲပၠးဘၣ်ဃးလၢသူၣ်တၢ်ဆါသ့ၣ်တဖၣ်နီၤ. ဒီးတၢ်လၢသူၣ်တၢ်ဆါတကလုာ်အံၤန့ၣ် အတၢ်ပနီၣ်န့ၣ် ဟဲအိၣ်ဖျါထီၣ်ဝဲဒၣ်ဒ်အမ့ၢ်ဝဲဒၣ် နသးပူၤထိးန့ၣ် အဝဲလၢအစ့ၣ်တကပၤန့ၣ် အဝဲနသူၣ်လီၤ. တၢ်မ့ၢ်တရူးသးန့ၣ် အဝဲကနိး, ဒီးနသူၣ်လီၤမ့ၢ်ဒိၣ်န့ၣ် နတဒံအကျိၤန့ၣ် အတံာ်တၢၤ. အဃိန့ၣ် နမဲာ်ထီဘီသ့နီၤ. အဝဲ တၢ်ပနီၣ်တဖၣ်အံၤ အဝဲဟဲအိၣ်ဖျါထီၣ်ဝဲဒၣ်လီၤနီၤ. အဃိန့ၣ် တဲပၠးသူအဝဲတၢ်ဆါ ကသံၣ်နီၣ်ဂံၢ်တၢတခါနီၤ, အဝဲဟဲလၢဒူပျၢ်ကီၢ်ရ့ၣ်လၢသုးက့ဃုဃီနီၤ. သူၣ်တၢ်ဆါကဲထီၣ်တၢ်ဘီမဲာ်အကသံၣ်နီၤ. ကသံၣ်တၢ်မုၢ်တၢ်ဘိးဘၣ်ဖိအကလုာ်န့ၣ် တၢတခါန့ၣ် အကဲဝဲသးကိးကွံအဃ့ ဒီးခံခါတခါန့ၣ် အံသၣ်ဆၢ အညီလီၤနီၤ. ဒီးတၢ်ဒုးကဲထီၣ်ကသံၣ်အကျိၤအကျဲန့ၣ် ကသံၣ်သးကိးကွံသၣ်အဃ့န့ၣ် နဘၣ်စုၣ်ပာ်ဃာ်အီၤ ဒီးထံချီမံခုၣ်တနၤ, ဝံၤလီၤန့ၣ် ဂီၤခီန့ၣ် အဝဲ အထံအဝဲန့ၣ်န့ၣ် နဘၣ်ကျဲလီၤဒီးအံသၣ်ဆၢ ဖဲနအီဝံၣ်န့ၣ်မးနီၤ. အဝဲနဘၣ်ဒုးကဲအီၤဒ်န့ၣ်, ဒီးနကဘၣ်သူအီၤဒ်လဲၣ်အီၤဒ်န့ၣ်, ကသံၣ်တခိၣ်အံၤန့ၣ် နဘၣ်အီတနံၤန့ၣ်သၢဘျီ, တဘျီန့ၣ်တခွးတုၤလၢ နဘၣ်အီတုၤလၢနတၢ်ဆါဘျါလီၤနီၤ. ဒီးပှၤလၢဟ့ၣ်ကသံၣ်တခိၣ်အံၤအမံၤန့ၣ် မ့ၢ်ဝဲဒၣ်သရၣ်တံပြံ, သရၣ်တံပြံ အိၣ်ဝဲဒၣ်လၢဒူပျၢ်ကီၢ်ရ့ၣ်, ဒီးအဝဲမ့ၢ်ဝဲဒၣ်ဆူၣ်ချ့မၤစၢၤကသံၣ်သ့ၣ်ဝၣ်စဲသရၣ်တဂၤနီၤ. အဝဲ ကသံၣ်သ့ၣ်ဝၣ်စဲဒီး ပယီၤကိးလၢဘ့ဒီဧါ မ့ၢ်ယကိးတဘၣ်ယိၣ်ဘၣ်နီၤ. အဝဲမ့ၢ်ဝဲဒၣ်ကသံၣ်သ့ၣ်ဝၣ်စဲသရၣ်တဂၤနီၤ, အိၣ်ဝဲဒၣ်လၢဒူပျၢ်ကီၢ်ရ့ၣ် တၢတခါနီၤ အဝဲသူၣ်တၢ်ဆါအဂီၢ်ကသံၣ်, ခံခါတခါန့ၣ် ပှၤသူၣ်ညိး ပှၤမဲာ်ထီဘီအတၢ်ဆါအကသံၣ်နီၤ. ဒီးကသံၣ်တၢ်မုၢ်တၢ်ဘိးဘၣ်ဖိအကလုာ်န့ၣ် အဝဲကဲဒၣ်စံၣ်ပိလိ အထူၣ်န့ၣ်တထူၣ်တဝဲ လၢအလုာ်တကလုာ်န့ၣ်မး, တၢ်လၢစံၣ်ပိလိန့ၣ် ပှၤတနီၤကိးလၢစံၣ်ပိပြးနီၤ. အဝဲမ့ၢ်ဒိၣ်န့ၣ်ဟံးန့ၢ်တထူၣ်, အမ့ၢ်ဆံးန့ၣ် နဘၣ်ဟံးန့ၢ်အီၤသၢထူၣ်လၢန့ၣ်မးနီၤ. အဝဲ အဂၤတခါန့ၣ် နီၢ်ကွဲးအ့ၣ်တၢ် အကၠီၤလီၤယဲၢ်ဘး, အိၣ်ခံခါလီၤနီၤ, စံၣ်ပိလိအထူၣ်ဒီးနီၢ်ကွဲးအ့ၣ်တၢ်လီၤ. နီၢ်ကွဲးတၢ်ဝဲအကၠီၤလီၤယဲၢ်ဘး, စံၣ်ပိလိန့ၣ် အထူၣ်မ့ၢ်ဒိၣ်န့ၣ် နမၤန့ၢ်တထူၣ်ဘးလီၤ, မၤဒီးအဂ့ၢ်ဂဲၤခဲလၢာ်, ဒီးအဝဲ အထူၣ်မ့ၢ်ဆံးအီၤဒီး မၤန့ၢ်သၢထူၣ်မးနီၤ တဲဝဲ. ဒီးတၢ်ဒုးကဲထီၣ်ကသံၣ်အကျိၤအကျဲန့ၣ် နကဘၣ်မၤအီၤဒ်လဲၣ်န့ၣ်, ထဲးန့ၢ်ဝဲဒၣ်စံၣ်ပိလိအထူၣ်တထူၣ်ဒီး သ့ဃၢၤအီၤဆီဆီ ဝံၤဘျီန့ၣ် ယဲၢ်ဘျဲးအီၤ ခီဖျိလၢ ယဲၢ်ဘျဲးအီၤ ဝံၤလီၤန့ၣ် ချီလၢသပၢၤပူၤ ဒီးထၢနုာ်ထံ, လူနုာ်လီၤထံလၢ အဝဲကအိၣ်ဝဲဒၣ်ထံန့ၣ်သၢပလီ, မ့ၢ်ဝံၤန့ၣ် နဘၣ်ချီ ချီ ချီ ချီတုၤလၢ အအိၣ်တီၢ်က့ၤလီၤတပလီလီၤနီၤ, ခီပညီသၢပူတပူမးနီၤ. နမ့ၢ်မၤမ့ၢ်အါအီၤဒီး နဘၣ်ထိၣ်န့ၢ်ထံန့ၣ် ထံန့ၣ် ကဘၣ်အိၣ်ဝဲဒၣ်သၢပူတပူမးနီၤ. ဒီးဖဲနချီ အကလၢ်ထီၣ်အဆၢကတီၢ်န့ၣ် ထၢနုာ်လီၤဝဲဒၣ်နီၢ်ကွဲအ့ၣ်ယဲၢ်ဘးန့ၣ်တက့ၢ်, နီၢ်ကွဲအ့ၣ်တၢ်နီၤ. ယီၤကိးထီတညဲးန့ၣ်မး ပၣ်ခုၣ်လီၤဝံၤဘျီန့ၣ် အထံန့ၣ် တ့ၢ်နုာ်လီၤလၢပလီပူၤ မ့ၢ်ဝံၤန့ၣ် ဒီးနကဘၣ်သူအီၤဒ်လဲၣ်နီၤ, ကသံၣ်တခိၣ်အံၤန့ၣ် အီအီၤတဘျီန့ၣ် ကသူထံနီၣ်တၢၤဖိန့ၣ် လွံၢ်ဘ့ၣ်, မ့ၢ်ဝံၤဒီးအီအီၤတနံၤန့ၣ် ခံဘျီတုၤလၢနတၢ်ဆါဘျါတက့ၢ်. လီၤဆီဒၣ်တၢ်အဝဲထဲပှၤသးပှၢ်အဂီၢ်လီၤနီၤ. မ့မ့ၢ်ပှၤဖိသၣ်အဂီၢ်ဒုးတတဲဝဲဘၣ်နီၤ, တဲဝဲအဝဲအံၤမ့ၢ်န့ၢ်ဒၣ်လၢပှၤသးပှၢ်အဂီၢ်လီၤ. ဒီးပှၤလၢဟ့ၣ်ကသံၣ်တခိၣ်အံၤအမံၤအီၤန့ၣ် မ့ၢ်ဝဲဒၣ်သရၣ်တံပြံယဲလီၤနီၤ. အဝဲအိၣ်ဝဲလၢဒူပျဲၢ်အကီၢ်ရ့ၣ်သုးက့ဃု, ဒီးမ့ၢ်ဝဲဒၣ်ဆူၣ်ချ့ မၤစၢၤကသံၣ်သ့ၣ်ကဝၣ်စဲအသရၣ်တဂၤစ့ၢ်ကီးလီၤနီၤ. အဝဲန့ၣ်သရၣ်ဖဲကသံၣ်မူခိၣ်တခါဒီး တၢ်တခါအံၤန့ၣ် သရၣ်တဂၤဃီလီၤနီၤ. ဒီးအဂၤကသံၣ်အဂၤတခါ ပှၤလၢအသူၣ်ညိးအမဲာ်ထီၣ်ဘီအတၢ်ဆါ အကသံၣ်နီၤ. တၢ်လၢနလိၣ်ဘၣ်န့ၣ်မနုၤလဲၣ်န့ၣ် ကသံၣ်တၢ်မုၢ်တၢ်ဘိပာ်ဖှိၣ်အကလုာ် တၢန့ၣ်နီၣ်မံဆူၣ်, ပှၤတနီၤကိးဝဲဒၣ်လၢနီၣ်မံခ့န့ၣ်, တဆံၣ်ဟီန့ၣ် တကဲဖိလၢနစုန့ၣ်မးနီၤ. ခံခါတခါန့ၣ် နီၢ်ကွဲအံသၣ် မ့တမ့ၢ်ဘၣ်န့ၣ် အံသၣ်ဆၢ, အကၠီၤလီၤဝဲန့ၣ် 25 ဘး, 25 ဘးနီၤ. ဘျီန့ၣ် သၢခါတခါန့ၣ် ထံယဲၢ်ပလီ အဝဲနီၣ်မံဆူၣ် နီၣ်မံခ့ အဝဲတဆံၣ်နီၤ, နီၢ်ကွဲအံသၣ် မ့တမ့ၢ်အံသၣ်ဆၢ, တခါတခါမၤန့ၢ်လီၤနီၤ, အကၠီၤ 25 ဘး, ဝံၤဘျီန့ၣ် ထံယဲၢ်ပလီနီၤ, တၢ်လၢအလိၣ်န့ၣ်, ဒီးနကဘၣ်ဒုးကဲထီၣ်နကသံၣ်န့ၣ်ဒ်လဲၣ်န့ၣ်, ထဲန့ၣ်နီၣ်မံဆူၣ်ဒီခိၣ်န့ၣ်, ဝံၤဘျီန့ၣ် သ့ဃၢၤအီၤ စီစီ, ဝံၤဘျီန့ၣ် ယဲၢ်ဘျဲးအီၤ, ဝံၤဒီးထၢနုာ်လီၤထံန့ၣ် ယဲၢ်ပလီ, ဝံၤဒီးဃ့ၢ်လီၤသံးအီၤ ပာ်တ့ၢ်က့ၤထဲတပလီလီၤ. အဝဲခါန့ၣ် ထံန့ၣ် ယဲၢ်ပလီနီၤ, နဘၣ်ဃ့ၢ်အီၤတုၤလၢအိၣ်တ့ၢ်တပလီလီၤ. ယဲၢ်ပူတပူနီၤ ခီပညီ, ဘၣ်ဆၣ်ဖဲအကလၢ်ထီၣ်အခါန့ၣ် ထၢနုာ်လီၤဝဲနီၢ်ကွဲအံသၣ်, မ့တမ့ၢ်န့ၣ် အံသၣ်ဆၢန့ၣ်တက့ၢ်နီၤ. နီၢ်ကွဲအံသၣ်ဒုးဂ့ၤဒိၣ်တကဲးနီၤ. ဒီးမ့ၢ်ဝံၤန့ၣ် ပၣ်ခုၣ်လီၤဝံၤဒီး ထၢနုာ်လီၤက့ၤအီၤလၢပလီပူၤ သ့ဝဲလီၤနီၤ. ဒီးနကဘၣ်သူအီၤဒ်လဲၣ် ကသံၣ်တခါအံၤန့ၣ်, ကသံၣ်တခိၣ်အံၤန့ၣ် အီၤ ဒ်သိးဒီးပှၤအီထံချီအသိး, နအီၤဒ့ကဲန့ၣ် အဒ့ဂ့ၤတၢ်လီၤနီၤ. အဝဲတဲ, ဒီးနမ့ၢ်အီလၢာ်တခီန့ၣ် ချီအီကဒီးလၢအသီကွ့ၢ်ကွ့ၢ်တက့ၢ်. အီအီၤတုၤလၢနတၢ်ဆါန့ၣ် ဘျါကွံာ်တစုတက့ၢ်. ဒီးကသံၣ်တခိၣ်အံၤန့ၣ် ပှၤလၢဟ့ၣ်ကသံၣ်တခိၣ်အံၤအမံၤန့ၣ် မ့ၢ်ဝဲဒၣ်သရၣ်တံပြံဒူ, သရၣ်တံပြံလီၤနီၤ, လၢဒူပျဲၢ်ကီၢ်ရ့ၣ်ဆူၣ်ချ့မၤစၢၤကသံၣ်သ့ၣ်ဝၣ်စဲ အသရၣ်တဂၤစ့ၢ်ကီးလီၤနီၤ. သရၣ်တဂၤဃီလီၤဖဲမုၢ်ကိၣ်န့ၣ် သၢခါလံနီၤ. ဒီးအဂၤတခါန့ၣ် သူတၢ်ဆါကလုာ်ယ့ၢ်လီၤနီၤ. သူတၢ်ဆါယ့ၢ်လီၤ. အဝဲအီၤဒုး တတဲဝဲလၢအဂုၤအဂၤလီၤဆီဘၣ်, တဲဝဲလၢသူတၢ်ဆါလီၤနီၤ. ဒီးကသံၣ်တၢ်မုၢ်တၢ်ဘိပာ်ဖှိၣ်ကလုာ်, အဝဲ တၢ်လၢနလိၣ်ဘၣ်တၢတခါန့ၣ် ကဲဝဲဒၣ် ရၢၣ်ထူၣ်, ရၢၣ်ထူၣ်န့ၣ်မး, ရၢၣ်အထူၣ်န့ၣ် ပယီၤကိးဝဲလၢပ့ၤပ့ၤ, အဝဲမၤန့ၢ်အလၣ်သပီၢ်, ခံခါတခါန့ၣ် ကနဲစီ, သၢခါတခါန့ၣ် အံသၣ်န့ၣ် မၤဖဲအကြၢး မၤဖဲအီၣ်ကဲအီၣ်ကဲဒၣ်နီၤ. အဝဲ လွံၢ်ခါတခါန့ၣ် တကွံသ့ၣ်သၣ်သံသိ ကိးကံန့ၣ်သၢဖျၢၣ်, အီၤတမ့ၢ်ဘၣ်ကသံၣ်ဟါအံၤ အဝဲအိၣ်ခံခါတဘျီဃီလီၤ. ဖဲမုၢ်ကိၣ် အဝဲတခါန့ၣ် တဲဝဲဒၣ် ရၢၣ်ထူၣ်နီၤ, ပယီၤကိးလၢပ့ၤပ့ၤန့ၣ် အလၣ်သပီၢ်, ခံခါတခါန့ၣ် ကနဲစီ, သၢခါတခါန့ၣ် အံသၣ်ဖဲအကြၢး အဝဲအံၤ ကဲကသံၣ်တခိၣ်လံ, မၤဒီးလၢအဂၤတခိၣ်န့ၣ် အကဲတကွံသ့ၣ်သၣ်အသံသိန့ၣ်, ကိးကံသၣ်န့ၣ် မၤန့ၢ်အသၢဖျၢၣ် မ့ၢ်ဘျီန့ၣ် အံသၣ်ထံ တၢ်ဒုးကဲထီၣ်ကသံၣ်အကျိၤအကျဲ, အဝဲ ကသံၣ်လၢ အဝဲ လၢရၢၣ်ထူၣ်အန့ၣ်နီၤ, အဝဲန့ၣ် နဘၣ်မၤဒ်လဲၣ်န့ၣ် ဟံးန့ၢ်ရၢၣ်ထူၣ်အလၣ်, ဝံၤဘျီန့ၣ် လိဃ့ တိၢ်ကမူၣ်အီၤ ဝံၤဘျီန့ၣ် ဃါဃုာ်အီၤဒီးကနဲစီ, ဝံၤဒီးကၢကိၣ်လိၣ်အီၤ တဖျၢၣ်ဖိတဖျၢၣ်ဖိ, ဝံၤဒီးထဲးမၤတီၢ် ဝၣ်ချံ မၤန့ၢ်အီၤထဲမၤတီချံန့ၣ်တဖျၢၣ် တဖျၢၣ်မၤန့ၢ်အီၤယါန့ၣ်မး ကကိၣ်လိၣ်အန့ၣ်န့ၣ် တဖျၢၣ်တဖျၢၣ်တက့ၢ်. အဝဲန့ၣ်လၢ ရၢၢ်တီထူတခါနီၤ လၢကိမ့မ့ၢ်လၢတကွံသ့ၣ်သၣ်အသံသိအခါန့ၣ် အီၤဒုးဘၣ်မၤယါလဲၣ်န့ၣ် ဟံးန့ၢ်တကွံသ့ၣ်သၣ်အသံသိတဖျၢၣ်ဝံၤဘျီန့ၣ် စုၣ်လီၤအီၤလၢအံသၣ်ထံအကျါသၢသီ ဝံၤဒီးထုးထီၣ်သွဲၣ်လး မ့ၢ်ဘၣ်ထုးထီၣ်သွဲၣ်လီၤ တကဘျံးဘၣ်တကဘျံး, ထုးထီၣ်သွဲၣ်လီၤတကဘျံးတကဘျံး ဘၣ်ဆၣ်န့ၣ် တဘၣ်ပၣ်ဃုာ်ဒီးအချံဘၣ်, လိဃ့တိၢ်ကမူၣ်အီၤတက့ၢ်. ဒီးတၢ်သူကသံၣ်အကျိၤအကျဲ နဘၣ်သူအီၤဒ်လဲၣ်န့ၣ်, ကသံၣ်တခိၣ်အံၤန့ၣ် နဘၣ်အီအီၤတနံၤန့ၣ်သၢဘျီ, ဂီၤခီတဘျီ, မုၢ်ထူၣ်တဘျီ, ဟါခီတဘျီ, ဒီးနဘၣ်အီတဘျီတဖျၢၣ် တုၤလၢနတၢ်ဆါဘျါတစုတက့ၢ်. အီကသံၣ်တခိၣ်အံၤဝံၤန့ၣ် ပၣ်ဆၢတခီ, ပၣ်အီၤဆၢတခီနၣ်ရံၣ်ဝံၤလီၤန့ၣ် ဒုးအီလီၤအီၤတဘျီနီၣ်တၢၤလၢ်ဖးထံတခွးတဘ့ၣ်တက့ၢ်. မၤအီၤဒ်န့ၣ်အသိးတဘျီဃီ တုၤလၢနတၢ်ဆါဘျါတစုတက့ၢ်. အဝဲအံၤန့ၣ် ကသံၣ်တခိၣ်ဃီလၢဖဲမုၢ်ဂီၤန့ၣ်, တၢ်မ့ၢ်နဘၣ်အီခံခါနီၤ. အဝဲနအီလီၤလၢအဝဲတခါန့ၣ် ဝံၤလီၤန့ၣ် ပၣ်ဆၢတခီနၣ်ရံၣ်, ဝံၤလီၤန့ၣ် အီလီၤကဒီးလၢအဝဲတခါ ကန့ၣ်ဟီနီၤ. ဒီးပှၤလၢဟ့ၣ်ကသံၣ်တခိၣ်အံၤန့ၣ် မ့ၢ်ဝဲဒၣ်ကသံၣ်သ့ၣ်ဂံၢ်ဝၣ်ရှဲသရၣ် စီၤစ့တ့ၣ်နီၤ, အဝဲအသးနံၣ်အိၣ်ဝဲဒၣ် 50, ပူၤကွံာ် 4 နံၣ် 5 နံၣ်န့ၣ်နီၤ, ခဲဒုးအိၣ် 55 လၢန့ၣ် 56 ဧါ, 54 ဧါ လၢန့ၣ်လံနီၤ. အဝဲန့ၣ် အသးနံၣ်အိၣ်ဝဲဒၣ် 50 အိၣ်ဝဲဒၣ်လၢနိၣ်ဖိဒဲကဝီၤ ကဝီၤဒ့ 7, ဒီးဟံၣ်နီၣ်ဂံၢ်န့ၣ်အိၣ်ဝဲဒၣ် 68, ဒီးလၢအပူၤကွံာ်န့ၣ် အဝဲအိၣ်ဝဲဒၣ်လၢဒူပျဲၢ်အကီၢ်ရ့ၣ်လီၤနီၤ. အဝဲသုးက့ 6 လီၤ. ဒီးအအိၣ်ဝဲဒၣ်လၢခီၣ်တဃၣ်ဟီၣ်ကဝီၤကၠီၣ်ထါသဝီန့ၣ်မးနီၤ. နိၣ်ဖိ အဝဲမ့ၢ်ဝဲဒၣ်နိၣ်ဖိကသံၣ်သ့ၣ်ဂံၢ်ဝၣ်ရှဲတၢ်ဆါဟံၣ်အတၢ်အုၣ်သး လၢအယါဘျါပှၤအိၣ်အါန့ၢ်လံအဂၤ 10 လံန့ၣ်လီၤ. အဝဲအုၣ်သးမးနီၤ လၢအကသံၣ်တခိၣ်အံၤ လၢနိၣ်ဖိကသံၣ်သ့ၣ်ဂံၢ်ဝၣ်ရှဲတၢ်ဆါဟံၣ်န့ၣ်မး အဝဲတၢ်အုၣ်သး အိၣ်ဝဲဒၣ်လၢအယါဘျါပှၤဆါန့ၣ် အိၣ်အါန့ၢ်လံအဂၤ 10 လံမးနီၤ. ဒီးအဂၤတခါအဝဲဟီန့ၣ် လၢဒူသထူၣ်ကီၢ်ရ့ၣ်နီၤ, သူၣ်ပှၤလၢအသူၣ်ညိးတၢ်ဆါနီၤ, တၢ်လၢနလိၣ်ဘၣ်န့ၣ် ကမ့ၢ်မနုၤလဲၣ်န့ၣ် ကသံၣ်တၢ်မုၢ်တၢ်ဘိးဘၣ်ဖှိၣ်အကလုၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢန့ၣ် တၢ်ကိးကွံအသး, ခံခါတခါန့ၣ် အံသၣ်ဆၢစ့ၢ်ကီးလီၤနီၤ. တၢ်ဒုးကဲထီၣ်ကသံၣ်အကျိၤအကျဲ နကဘၣ်မၤအီၤဒ်လဲၣ်န့ၣ်, ဟံးန့ၢ်တၢ်ကိးကွံသၣ်အသံသိန့ၣ် 25 ဘး, မ့ၢ်ဘျီန့ၣ် ဖၢနုာ်လီၤလၢသပၢၤပူၤဒီးထၢနုာ်လီၤထံ သၢပလီ, ဝံၤလီၤန့ၣ် ဃ့ၢ်လီၤသံးအီၤ ပာ်တ့ၢ်ကထဲတပလီတက့ၢ်, သၢပူတပူနီၤ. ဝံၤလီၤန့ၣ် ဖဲနအီအခါန့ၣ် ထၢနုာ်လီၤအံသၣ်ဆၢဖဲအကြၢးတက့ၢ်. ဒီးနကဘၣ်သူအီၤဒ်လဲၣ်န့ၣ် ကသံၣ်တခိၣ်အံၤန့ၣ် လၢပှၤဖိသၣ်အဂီၢ်န့ၣ် အီခွးတဝၣ်လီၤနီၤ. မ့ၢ်လၢပှၤနီၢ်ဒိၣ်အဂီၢ်န့ၣ် အီတဘျီန့ၣ်တခွး, အီတနံၤန့ၣ်သၢဘျီတုၤလၢနတၢ်ဆါဘျါတစုတက့ၢ်နီၤ. ဒီးတိၢ်နီၣ်နီၤ, ကသံၣ်တခါအံၤ, ဖဲနအီကသံၣ်တခါအံၤန့ၣ် နကဘၣ်ဒုးအီၣ်ဝဲဒၣ်သိ, ထိး, ညၣ်, မဲၣ်, မိၢ်ဟဲသၣ်, သံး, မိၢ်တကးဘၣ်န့ၣ် ကဘၣ်ပလီၢ်သးလၢကဖုတၢ်ဆါမ့ၢ်အိၣ်န့ၣ်, အဝဲနဘၣ်အီၣ်လၢနအီၣ်တၢ်ဝံၤအလီၢ်ခံန့ၣ်လီၤနီၤ. ကသံၣ်တခိၣ်ဟီဒ်န့ၣ် ပှၤလၢဟ့ၣ်ကသံၣ်န့ၣ် မ့ၢ်ဝဲဒၣ်သရၣ်ဖးထု, အိၣ်ဝဲဒၣ်လၢဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ် တၢ်အုးခံကရူၢ်, တၢ်အုးခံသဝီနီၤ. ဒီးအဝဲမ့ၢ်ဝဲဒၣ်ကသံၣ်သ့ၣ်ဂံၢ်ဝၣ်ရှဲသရၣ်တဂၤစ့ၢ်ကီးလီၤနီၤ. ဒီး အဂၤတခါန့ၣ် အဝဲန့ၣ် ကသံၣ်အဂၤတခါဘၣ်ဃးလၢတၢ်သူၣ်ဆါတၢ်မဲာ်ဘီနီၤ. တၢ်သူၣ်ဆါမဲာ်ဘီအံၤလီၤ, သူၣ်အတၢ်ဆါအံၤလီၤနီၤ. တၢ်လၢနလိၣ်ဘၣ်န့ၣ် တၢတခါန့ၣ် ကဲလံၣ်လူၢ်ဘီအစု, ခံခါတခါန့ၣ် ဝၣ်ဘီ, သၢခါတခါန့ၣ် ထံချီမံခုၣ်နီၤ. ဒီးနကဘၣ်ဒုးကဲထီၣ်နကသံၣ်အံၤန့ၣ်ဒ်လဲၣ်န့ၣ်, မၤန့ၢ်ဝၣ်ဘီအဘ့ၣ်မ့ၢ်ဂ့ၤ, အကမဲာ်မ့ၢ်ဂ့ၤ, အခိၣ်ဃံမ့ၢ်ဂ့ၤ, အစီၤလီၤတပီၢ်ဒီးလံာ်လူၢ်ဘီအစု, လံာ်လူၢ်ဘီအစုန့ၣ် အစီၤလီၤတပီၢ် ဝံၤလီၤန့ၣ် ထၢနုာ်လီၤဆူသပၢၤပူၤခံခါလၢာ်, သပူၤဃီဒီးလူထီၣ်ထံ 15 ပလီတက့ၢ်. နဘၣ်ဃ့ၢ်အီၤတုၤလၢထံလီၤသံးအိၣ်တ့ၢ်ထဲ 5 ပလီဝံၤလီၤန့ၣ် ဆိၣ်လီၤ. ဝံၤလီၤန့ၣ် ပှဲၤန့ၢ်ထဲအထံ 10 10 ဘျီန့ၣ် ပာ်ဃာ်လၢပလီပူၤနီၤ. ဒီးနကဘၣ်သူအီၤဒ်လဲၣ်န့ၣ်, ပှၤသးပှၢ်အဂီၢ်န့ၣ် ဒုးအီၤလၢလၢ်ဖးထံခွးန့ၣ် တဘျီတခွးတနံၤန့ၣ် သၢဘျီတုၤလၢအပှဲၤထီၣ်တနွံ, တနွံခံနွံကသ့ဝဲဒၣ်လီၤနီၤ. အဂၤတမံၤန့ၣ် ချီလွံၢ်စ့ၢ်ကီးလံာ်လူၢ်ဘီအစု, ဒီးဝၣ်ဘီအထံတနံၤတဘျီကိးနံၤဒဲးတက့ၢ်. တၢ်သူၣ်ညိးန့ၣ် တၢ်သူၣ်ညိးန့ၣ် ကလီၤသံးကွံာ်ဝဲဒီး နတၢ်ညၣ်ဘီန့ၣ် ကလီၤမၢ်ကွံာ်ဝဲဒၣ်လီၤနီၤ. ဒီးကသံၣ်န့ၣ် ဘၣ်လိာ်တၢ်ဆါဒ်လဲၣ်န့ၣ်, ကသံၣ်ဝဲအံၤန့ၣ် ကမၤဘၣ်လိာ်ဘၣ်စးက့ၤဝဲဒၣ်နသူၣ်အတၢ်ဖံးတၢ်မၤ ဒီးကမၤဘျါက့ၤဝဲဒၣ်တၢ်ညၣ်ဘီသ့ၣ်တဖၣ်န့ၣ်လီၤနီၤ. တၢ်ဖံးဘီညၣ်ဘီအတၢ်ဆါအံၤန့ၣ် ဟဲကဲထီၣ်သးခီဖျိလၢနသဒံန့ၣ်အထံယွၤ, ဒီးလၢခံန့ၣ်ကဲထီၣ်က့ၤလၢနသူၣ်ညိး ဒီးတၢ်ဘီမဲာ်, တၢ်ဖံးဘီညၣ်ဘီ, တၢ်မဲာ်ကဖိနါကဖိသ့ၣ်တဖၣ်သ့ဝဲဒၣ်လီၤနီၤ. ဟဲကဲထီၣ်က့ၤန့ၣ်သ့. ကျဲးစၢးမၤအီၣ်က့ၤကသံၣ်အဝဲအံၤဒ်သိးဒီးတၢ်နဲၣ်ကျဲအသိးဒီး နတၢ်ဆါန့ၣ်ကဘျါဝဲဒၣ်သပှၢ်ကတၢၢ်လီၤ. အဝဲအံၤဟီဒုး ပှၤဟ့ၣ်ကသံၣ်တဂၤအံၤ အဝဲမံၤတဖျါဘၣ်နီၤ. အဃိန့ၣ် တနံၤညါဟီဒုး ဘၣ်ဃးလၢသူၣ်အတၢ်ဆါအကသံၣ်သ့ၣ်တဖၣ်ဒီး အဝဲအိၣ်ပှဲၤအံၤဒံးလီၤနီၤ. နလၢလီၢ်ခံပမ့ၢ်သ့ၣ်ညါဒီး ပကတဲပၠးဘၣ်အါထီၣ်ဘၣ်ပှၤဒိကနၣ်ဖိသ့ၣ်တဖၣ်ယ့ၣ်နီၤ. အဃိန့ၣ် ကသံၣ်ဝဲအံၤန့ၣ် ကဲဘျုးလၢသုဂီၢ်ဂ့ၤ တကဲဘျုးလၢသုဂီၢ်ဂ့ၤနီၤ. သုမ့ၢ်ကနၣ်ဘၣ်ဒီး အဝဲ share န့ၢ်သမူသကိးယ့ၣ်နီၤ, တဲပၠးဘၣ်သမူသကိးယ့ၣ်နီၤ. ဘၣ်မနုၤလဲၣ် ပှၤတနီၤနီၤန့ၣ် လိၣ်ဘၣ်ဝဲကအိၣ်ဒၣ်ကယၢၢ်နီၤ. အဃိန့ၣ် သုမ့ၢ် share ပၠးအီၤဒီး သုမ့ၢ် share န့ၢ်အီၤဒီး အဝဲကကဲထီၣ်ဝဲ ပှၤလၢလိၣ်ဘၣ်ဝဲမ့ၢ်အိၣ်ဒီး ကကဲထီၣ်ဝဲတၢ်ဘျုးတၢ်ဖှိၣ်ဖးဒိၣ်တခါ ဖဲလၢအကူစါယါဘျါသးလၢ အဂုၤအဂၤတဘျါဘၣ်ဆၢကတီၢ်ဒီး အမ့ၢ်ထံၣ်န့ၢ်ကသံၣ်အဝဲအံၤဒီး ဘၣ်သ့ၣ်သ့ၣ်အတၢ်ကဘျါကသ့ဘၣ်မနုၤလဲၣ် ပှၤဘျါဃာ်ဒီဒူၣ်လံနီၤ, ကသံၣ်အိၣ်တဘျုးခါညါ. အဃိန့ၣ် တခါခံခါဒီး ယနာ်လၢပှၤကိးဂၤဒဲးဃုဝဲကဘၣ်တဟီနီၤ, ကိးခါဒဲးဃုဝဲမ့ၢ်တဘၣ်နာ်က့ဘၣ်. ဒီးတမ့ၢ်လၢနတဘၣ်အီၣ်ကိးခါဒဲးယဘၣ်နီၤ, နမ့ၢ်အီၣ်ဘၣ်ဖဲတခါခံခါန့ၣ် နတၢ်ဆါဘျါသ့လီၤ, နမ့ၢ်အီၣ်တုၤလီၤတီၤလီၤဒ်သိးဒီးတၢ်နဲၣ်ကျဲအသိးန့ၣ်နီၤ. အဃိန့ၣ် ကဘၣ်ပတုာ်ဖဲလီၤလၢတနံၤညါ တၢ်ဆါတခါအံၤအဂီၢ်န့ၣ်နီၤ. အဃိန့ၣ် စံးဘျုးစံးဖှိၣ်အဂ့ၤ ပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးနီၤ, မ်ယွၤဆိၣ်ဂ့ၤသုကိးဂၤဒဲး, မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးနီၤ, တၢ်ဘျုးကိးဂၤဒဲးလီၤနီၤ.